ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ, ကမ့ၢ်မိၢ်လုၢ်ဒိၣ်ပှ့ၤဒိၣ် မိၢ်လၢအဲၣ်ယွၤပျံၤယွၤ မိၢ်လၢကတဲာ်ကတီၤဟံၣ်ဖိဃီဖိ မိၢ်လၢယီၢ်ပာ်ကဲဖိဝၤဒီး ဘါထုကဖၣ်လၢဖိဝၤအဂီၢ်, ဒီးအဝဲသ့ၣ်ကမ့ၢ်ဟံၣ်နီၣ်ပာ်မုၣ်လၢပၢဆှၢဟံၣ် ဂၢၢ်ဂၢၢ်ကျၢၤကျၢၤ အိၣ်လၢထံဂုၤကီၢ်ပူၤဒီး ကဘၣ်ဆိၣ်ဂ့ၤ, ဆိၣ်ဂ့ၤဝဲသ့ၣ်တက့ၢ်, ဆိၣ်ဂ့ၤဝဲသ့ၣ်ဝၤလၢန့ၢ်သါတ့ၢ်အီၤ, ဒီးကမ့ၢ်တၢ်တမံၤဃီ ဒီးကမ့ၢ်ပှၤလၢပာ်ဒိၣ်ယွၤ, ဒီးကဆိၣ်ထီၣ်ခရံာ်ဖိဟံၣ်ဖိဃီဖိ ဟံၣ်နီၣ်လၢတၢ်အိၣ်မူပူၤ တၢ်လဲၤခီဖျိဆူညါ, ဒီးကဲထီၣ်တၢ်ကပီၤ ကဲထီၣ်မူဒါတၢၢ် ကဲထီၣ်အံသၣ်ဟီလၢအဂ့ၤ, မ့ၢ်ပှၤလၢမၤလၤကပီၤနၤ ဒီးဆိၣ်ဂ့ၤတက့ၢ်, ဆိၣ်ဂ့ၤဝဲသ့ၣ်လၢတၢ်အိၣ်မူပူၤန့ၢ်သါတ့ၢ်အီၤဖိသ့ၣ်တဖၣ်လၢ အဝဲသ့ၣ်ဃုာ်လၢ်ပူၤ, ဒီးကဒိၣ်ထီၣ်လၢနီၢ်ခိနီၢ်သး တၢ်အဲၣ်ယွၤပျံၤယွၤ တၢ်ဒိကနၣ်မိၢ်ပှၢ်သရၣ်သမါကလုၢ် ကဲထီၣ်ခရံာ်ဖိဟံၣ်ဖိဃီဖိလၢအဂ့ၤ, ဒီးပဆိၣ်ဂ့ၤဝဲသ့ၣ်ကိးဂၤဒဲးလၢအဒိၣ်ပၢၢ်တလၢစ့ၢ်ကီးလီၤ. တဟါညါပှၤဂ့ၤဝဲသ့ၣ်လၢနစုပူၤလီၤ. အဝဲသ့ၣ်မ့ၢ်နစုတၢ်ဘၣ်တ့အီၤဒ်နက့ၢ်နဂီၤအသိးဒီး အဝဲသ့ၣ်ကအိၣ်ဖျါထီၣ်လၢကစၢ်ယွၤမဲာ်ညါ, ကဲထီၣ်ပှၤလုၢ်ဒိၣ်ပှ့ၤဒိၣ် အဝဲသ့ၣ်အိၣ်မူဆၢကတီၢ်လၢကစၢ်ယွၤ, ဒီးဖဲအိၣ်လၢဟံၣ်ပူၤဂ့ၤ ဘၣ်ဆိၣ်ဂ့ၤ, အိၣ်လၢပှၢ်ပူၤဂ့ၤ ဘၣ်ဆိၣ်ဂ့ၤ, အိၣ်ဖံးတၢ်မၤတၢ်ကဘၣ်ဆိၣ်ဂ့ၤ, ဒီးပာ်လီၤအဝဲသ့ၣ်လၢကစၢ်ယွၤစုပူၤ ဆိၣ်ဂ့ၤကွၢ်ထွဲအီၤတက့ၢ်. ဆိၣ်ဂ့ၤဖံဖိဃီဖိလၢအဒိၣ်ပၢၢ်တုၤလၢအစ့ ဖိဃီဖိကိးဒူၣ်ဒဲးလၢတဟါညါ ပထံၣ်လီၤလၢတဟါညါအံၤ, ပမ့ၢ်တယၢၤထီၣ်မံၤကိးဂၤဒဲးဘၣ်ဆၣ် ကစၢ်ယွၤကဆိၣ်ဂ့ၤဘၣ်တၢ်ဆိၣ်ဂ့ၤတမံၤဃီ လၢပကလဲၤခီဖျိဒီးဆူညါ မုၢ်နံၤမုၢ်သီ ပတထံၣ်တကွၢ်ဖျါထီၣ်, အလီၤက့ၤတၢ်ဆၢကတီၢ်လၢကစၢ်ယွၤစုပူၤ ဃုပှၤဘိးဘၣ်ဆိၣ်ဂ့ၤ ဖိဃီဖိလၢအဒိၣ်ပၢၢ်တုၤလၢအစ့ တၢ်လဲၤခီဖျိဆူညါ, ပကလဲၤခီဖျိမုၢ်နံၤမုၢ်သီ ပကပာ်ဒိၣ်ကစၢ်ယွၤလၢပတၢ်အိၣ်မူပူၤ ပကဘၣ်ဆိၣ်ဂ့ၤလၢမုၢ်နံၤမုၢ်သီလၢတၢ်လဲၤခီဖျိဆူညါ, တၢ်အၢတၢ်သီ တၢ်မုၣ်ကီၤလံၢ်စုပူၤ ကမၤတ့ၢ်တၢ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် မၤတ့ၢ်တၢ်ဒ်ပှၤဟီၣ်ခိၣ်ဖိသုတန့ၣ် ဖဲပာ်ဒိၣ်ကစၢ်ယွၤအခါဒီး ကစၢ်ယွၤစိကမီၤအိၣ်ဒီးပှၤထီဘိလီၤ. ဆိၣ်ဂ့ၤဖံဖိဃီဖိခဲလၢာ်လၢအဒိၣ်ပၢၢ်တုၤလၢအစ့ ပာ်လီၤက့ၤလၢကစၢ်ယွၤစုပူၤ, ဆိၣ်ဂ့ၤဖိမုၣ်သၢဂၤလၢပျၢၤနုာ်ဖဲဆၢဂ့ၤလီၤ, အိၣ်ဒီးဝၤဒီးဖိလၢန့ၢ်သါတ့ၢ်အီၤခဲလၢာ် ဖိတံၢ်သ့ၣ်မိၢ်လၢဟံၣ်လီၢ်ပူၤခဲလၢာ်, ပာ်လီၤက့ၤဖံဖိဃီဖိလၢကစၢ်ယွၤစုပူၤ သူၣ်ဘီၣ်ဘှီဘၣ်ဆိၣ်ဂ့ၤဘၣ်ဒ် တၢ်ဘၣ်ကစၢ်ယွၤဘၣ်သ့ၣ် ထဲလၢနဖိခွါပှၤတီၢ်ဘၣ်လၢဖိသၣ်မိၢ်ကစၢ်ယ့ၣ်ၡူးခရံာ်န့ၣ် ပျဲလီၤပာ်ကစၢ်ယွၤဧၢ, အၤမ့ၣ်.